နံၤလီၤက့ၤကိးဂၤဒဲး, ကစၢ်ယ့ၣ်ၡူးခရံာ်မူဝဲမ့ၢ်ဧါ, အၤမ့ၣ်. တနံၤညါအံၤန့ၣ် ပဝဲလၢပမ့ၢ်ပှၤခရံာ်ဖိန့ၣ် မ့ၢ်မုၢ်နံၤလၢ ပကြၢးသးခုဒိၣ်ကတၢၢ်လီၤ မ့ၢ်ဧါ. ပကြၢးသးခုဒိၣ်ကတၢၢ်လီၤ. အဝဲ ယစံးဘျုးဘၣ်ကစၢ်ယွၤလၢတနံၤညါအံၤ ပထံၣ်လိာ်ဘၣ်ပသး, ဒီးကယဲၢ်ပှၤလၢအဟဲလၢယွၤအမံၤန့ၣ် မ်ကဘၣ်ဆိၣ်ဂ့ၤတက့ၢ်. အၤမ့ၣ်, အၤမ့ၣ်. တနံၤညါအံၤ စီၤပီလူးကတိၤတၢ်ဒီးပှၤလၢ 1 ကရံၣ်သူး အဆၢဒိၣ် 15 အဆၢဖိ 12 ဒီးတုၤလၢ 20 န့ၣ်, တၢ်ကအိၣ်ဝဲဒၣ်ဃုထံၣ်, တၢ်အိၣ်ဝဲဒၣ်ဃုထံၣ်လၢယအဲၣ်ဒိးဟ့ၣ်နီၤဟ့ၣ်ခီတနံၤညါအံၤ, ဒီးဘၣ်မနုၤအဃိလၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤန့ၣ် အရ့ဒိၣ်ဒိၣ်မးလၢပဂီၢ် လီၤဆီဒၣ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်နီၤ. ဒ်သိးမ့ၢ်ကပထံၣ်ဘၣ်တၢ်အဒိအသိးလီၤနီၤ. ဖဲလူၤကၣ်အဆၢဒိၣ် 24 အဆၢဖိ 5 ဒီး 6 တဲဝဲဒ်အံၤ, ဒီးအဝဲသ့ၣ်ပျံၤတၢ်, ဒီးကျးလီၤအမဲာ်လၢဟီၣ်ခိၣ်အဖီခိၣ်အဖၢမုၢ်ဒီး ကလူၤစံးဘၣ်အီၤ, သုဃုပှၤအမူလၢပှၤသံအကျါန့ၣ် မ့ၢ်အဘၣ်မနုၤလဲၣ်. တအိၣ်ဘၣ်ဖဲအံၤဘၣ်, မ့ၢ်အဂဲၤဆၢထၢၣ်က့ၤလံ, ဒီးဖဲအအိၣ်ဒံးလၢကၤလံၤလါန့ၣ်ဒီး စံးဘၣ်သုဒ်အံၤဒ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဆိဘၣ်စၢၤဝဲဒၣ် တၢ်ဆၢကတီၢ်ဘူးဒီးလံ, တၢ်ဆၢကတီၢ်ကဟဲလီၤ. ပှၤကညီဖိခွါအံၤန့ၣ် ကဘၣ်တၢ်ဟ့ၣ်လီၤကွံာ်အီၤလီၤ. သၢသီဝံၤအလီၢ်ခံန့ၣ် ကဂဲၤဆၢထၢၣ်သမူထီၣ်က့ၤလီၤ. ဒီးတနံၤညါအံၤန့ၣ် ပကတဲာ်ကတီၤဃာ်မတၤလဲၣ် PowerPoint သ့ၣ်တဖၣ်, တၢ်ဂီၤသ့ၣ်တဖၣ်, လံာ်စီဆှံသ့ၣ်တဖၣ်သနာ်က့ဒီး ယမၤလိန့ၢ်တၢ်ဖးဒိၣ်တမံၤစ့ၢ်ကီးတနံၤညါအံၤလၢ ပမ့ၢ်က့ၤလၢမူခိၣ်န့ၣ် ပတလိၣ် PowerPoint ဘၣ်နီၤ, ပမ့ၢ်က့ၤလၢမူခိၣ်န့ၣ် ပတလိၣ်စ့ၢ်ကီး mic ဘၣ်, တလိၣ်စ့ၢ်ကီး guitar ဘၣ်. ကစၢ်ယွၤ ပစံးထီၣ်ပတြၢၤအီၤသ့လၢကျဲကိးပူၤဒဲး, ပဘူၣ်ထီၣ်ဘါထီၣ်အီၤသ့လၢကျဲကိးပူၤဒဲး, ဒီးတၢ်ရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ်ပသးတၢ်ဘူၣ်တၢ်ဘါလီၤ. အဃိန့ၣ်တနံၤညါအံၤ ပကကွၢ်လံာ်စီဆှံဖဲ 1 ကရံၣ်သူး အဆၢဒိၣ် 15 အဆၢဖိ 12 ဒီးတုၤလၢ 20, 1 ကရံၣ်သူး အဆၢဒိၣ် 15 အဆၢဖိ 12 ဒီး 20, တဲဝဲဒ်အံၤ, The scripture that I will read today is 1 Corinthians 15:20, sorry, 15:12 to 20, the resurrection of Christ, the resurrection of Jesus Christ. အဝဲတဲဝဲဒ်အံၤ, ဘၣ်ဆၣ်ဒီး ပမ့ၢ်စံၣ်တဲၤတဲလီၤခရံာ်လၢအဂဲၤဆၢထၢၣ်က့ၤလၢတၢ်သံဒီး, ဘၣ်မနုၤလၢပှၤလၢသုကျါတနီၤနီၤစံးဝဲလၢပှၤသံတဖၣ်အံၤ တဂဲၤဆၢထၢၣ်က့ၤဘၣ်လဲၣ်. ဘၣ်ဆၣ်ဒီးတၢ်ဂဲၤဆၢထၢၣ်က့ၤလၢတၢ်သံမ့ၢ်တအိၣ်ဘၣ်ဒီး ခရံာ်တဂဲၤဆၢထၢၣ်က့ၤဘၣ်ဝဲဘၣ်. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. ဒီးပဝဲဒၣ်အံၤတၢ်ထံၣ်န့ၢ်ပှၤလၢပအုၣ်အသးကဘျံးကဘျၣ်လၢယွၤအဂ့ၢ်လီၤ. အဂ့ၢ်ဒ်အံၤ, ပပသးလၢယွၤအဂ့ၢ် လၢအဒုးဂဲၤဆၢထၢၣ်က့ၤခရံာ်ဘၣ်ဆၣ်ဒီး ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး တဒုးဂဲၤဆၢထၢၣ်က့ၤဘၣ်အီၤဘၣ်. အဂ့ၢ်ဒ်အံၤ, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး ခရံာ်တဂဲၤဆၢထၢၣ်က့ၤစ့ၢ်ကီးဘၣ်ဝဲဘၣ်. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. မ့မ့ၢ်ဒ်န့ၣ်ဒီး ပှၤလၢအမံဝဲလၢခရံာ်အပူၤတဖၣ်န့ၣ် မ့ၢ်အဟးဂီၤစ့ၢ်ကီးလီၤ. ပမ့ၢ်မုၢ်လၢ်တၢ်လၢခရံာ်အပူၤ ထဲတၢ်မူအံၤတဃၣ်အပူၤဒီး ပဘၣ်တၢ်ဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. မ့မ့ၢ်ခဲကနံၣ်အံၤ ခရံာ်ဂဲၤဆၢထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ်အတၤသၣ်ဆိလီၤ. ဒီပုၢ်ဝဲၢ်တနံၤညါအံၤ မ့ၢ်ကပထံၣ်ဘၣ်ဝံၤလံ ကစၢ်ယ့ၣ်ၡူးခရံာ်အတၢ်အိၣ်မူ လၢအဖုၣ် စးလၢအဝဲဟဲအိၣ်ဖျဲၣ်ထီၣ် ယိၤဟၣ်ဘျၢတၢ်တဘျီတထံး ပထံၣ်ဘၣ်ပၢ်ဖိသးစီဆှံ, ပထံၣ်ဘၣ်နီၤ ပျဲၢ်ဘီၣ်သ့ၣ်တဖၣ်အိၣ်လၢချံကဘီအပူၤ ကလံၤမုၢ်ဟဲပျံၤတၢ် ကစၢ်ယ့ၣ်ၡူးခရံာ် မၤဂၢၢ်ဝဲဒၣ်ကလံၤဒီးလၢဘီၣ်သ့ၣ်တဖၣ်လၢအဝဲသ့ၣ်တၢ်အိၣ်မူအပူၤ, ပထံၣ်ဘၣ်စ့ၢ်ကီးကစၢ်ယ့ၣ်ၡူးခရံာ်မၤဘျါ ပှၤမဲာ်ဘျီၣ်မ့ၢ်ဂ့ၤ, ဒုးထံၣ်က့ၤပှၤမဲာ်ဘျီၣ်မ့ၢ်ဂ့ၤ, မၤဘျါပှၤခီၣ်ဟးဂီၤမ့ၢ်ဂ့ၤ, ဒုးမၤဘျါက့ၤပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, ပိာ်မုၣ်လၢအိၣ်ဒီးသွံၣ်တၢ်ဆါသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ် ကစၢ်ယ့ၣ်ၡူးခရံာ်ဟံးန့ၢ်စ့ၢ်ကီးဝဲဒၣ် ဘူးလဲၤကပၤကတၢၢ်တဘျီ, ဒီးပထံၣ်ဘၣ်စ့ၢ်ကီးလၢ ယူဒၤအံၣ်စကၤရံၤဟဲဒီးပှၤသုးဖိတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဒီးတၢ်နၢမူဖိတဘီလၢအဆါလီၤကစၢ်ယ့ၣ်ၡူးခရံာ် ပထံၣ်ဘၣ်စ့ၢ်ကီး ကစၢ်ယ့ၣ်ၡူးခရံာ်ဘၣ်တၢ်တီၢ်အီၤ မၤအၢမၤနးအီၤလၢမဟါကၢၢ်မုၢ် 5 နံၤ ဝံၤအလီၢ်ခံ, ဒီးတနံၤညါအံၤဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်မူဝဲ, ဒီးကစၢ်ယ့ၣ်ၡူးခရံာ်မၤနၢၤတၢ်သံလီၤ. အၤမ့ၣ်, အၤမ့ၣ်. တၢ်အိၣ်ဃုထံၣ်လၢတနံၤညါအံၤ ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်န့ၣ် တၢ်အိၣ်ဝဲဒၣ်ဃုထံၣ် လၢယအဲၣ်ဒိးတဲဝဲဒၣ်ဖဲမ့ၢ်က 1 ကရံၣ်သူး အဆၢဒိၣ် 15 အဆၢဖိ 12 ပူၤန့ၣ်, တၢ်တၢတထံၣ်န့ၣ် နကထံၣ်ဘၣ်ဖဲအဆၢဖိ 14, အဆၢဖိ 14 တဲဝဲဒ်အံၤ, ခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီလီၤ. တၢ်တၢတထံၣ်နီၤ, ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်က့ၤဘၣ်န့ၣ် တၢ်မၢဖိသ့ၣ်တဖၣ်စံၣ်တဲၤတဲလီၤတၢ်မ့ၢ်ဂ့ၤ, ဖုသရၣ်ဒိၣ်မ့ၢ်ဂ့ၤ, ယၤမ့ၢ်ဂ့ၤ, သရၣ်လါမ့ၢ်ဂ့ၤ, သုဝဲလၢ သုအုၣ် သုကတိၤတၢ်သးခုကစီၣ်သ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. တၢ်ခံထံၣ်တထံၣ်အီၤဒ်န့ၣ် အဆၢဖိ 14 စ့ၢ်ကီးလီၤ. တဲဝဲဒ်အံၤ, ခရံာ်မ့ၢ်တဂဲၤဆၢထၢၣ်ဘၣ်န့ၣ် နတၢ်စူၢ်တၢ်နာ်သ့ၣ်တဖၣ်န့ၣ် our faith is in vain, မ့ၢ်ဒၣ်စ့ၢ်ကီးတၢ်ကလီကလီလီၤ. ပစူၢ်တၢ်နာ်တၢ်န့ၣ်က့ မ့ၢ်ဒၣ်တၢ်အကလီကလီလီၤ. တၢ်သၢထံၣ်တထံၣ်လၢစီၤပီလူးပာ်ဖျါထီၣ်ဖဲအံၤ အဆၢဖိ 15, ခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်န့ၣ် ကလီၤဝါတဲဝဲဒၣ် we misrepresent God. ပဟးအုၣ်ပသးနါစိၤလီၤ ကစၢ်ယွၤတဂၤအံၤတမူနီၢ်ကီၢ်ဘၣ်. တၢ်လွံၢ်ထံၣ်တထံၣ်လၢစီၤပီလူးပာ်ဖျါထီၣ်ဝဲဖဲအဆၢဖိ 17 န့ၣ် တဲဝဲဒ်အံၤ, ကစၢ်ယ့ၣ်ၡူးခရံာ် မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်ဒီး ပတၢ်နာ်န့ၣ် မ့ၢ်တၢ်ကလီကလီတကးဘၣ်, ပအိၣ်မူဒံးတၢ်လၢတၢ်ဒဲးဘးအပူၤအဖၢမုၢ်လီၤ. တၢ်ယဲၢ်ထံၣ်တထံၣ်ဟီမး, အဆၢဖိ 18, စီၤပီလူးတဲဝဲဒ်အံၤ, ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်ဒီး ပှၤလၢအသံတ့ၢ်သ့ၣ်တဖၣ်န့ၣ် ကဲထီၣ်တၢ်ဟးဂီၤလၢအဝဲသ့ၣ်အဂီၢ်လီၤ. တၢ်မုၢ်လၢ်တအိၣ်ဘၣ်, တဂဲၤဆၢထၢၣ်သမူထီၣ်က့ၤဝဲဒၣ်လၢၤဘၣ်. ဒီးအကတၢၢ်တထံၣ် စီၤပီလူးတဲဝဲဒ်အံၤ, အဆၢဖိ 19, ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်ဒီး ပှၤလၢအစူၢ်က့ၤနာ်က့ၤအီၤမ့ၢ်ဂ့ၤ, ပှၤလၢအကတိၤအကလုၢ်ကထါသ့ၣ်တဖၣ်န့ၣ် ကလီၤဂာ်ဒ်ပှၤလၢအလီၤသးကညီၤ ပှၤသ့ၣ်တဖၣ်လၢ they will be pity, အဝဲကမ့ၢ်ပှၤလၢအလီၤသးကညီၤလၢခီပညီ ဟးဃုနာ်နါစိၤတၢ်, ဟးဃုဆိကမိၣ်နါစိၤတၢ်, ဟးဃုကတိၤနါစိၤတၢ်, ဟးဃုသးဝံၣ်နါစိၤတၢ်လီၤ. အဝဲန့ၣ်မ့ၢ်ဝဲဒၣ် စီၤပီလူးအတၢ်ကတိၤသ့ၣ်တဖၣ်လီၤ. မ့မ့ၢ်လံာ်စီဆှံတဲပှၤဒ်န့ၣ် ဒီးစီၤပီလူးတဲပှၤဒ်န့ၣ် နာ်က့ဒီးခီဖျိလၢကစၢ်ယ့ၣ်ၡူးခရံာ်မူထီၣ်က့ၤအဃိန့ၣ် ယအဲၣ်ဒိးလၢနကနၢ်ပၢၢ်က့ၤအီၤဒ်အံၤ, တၢ်တၢတထံၣ်, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤတနံၤညါအံၤ အနံၣ် 2000 အဃိန့ၣ် တၢ်တၢတထံၣ် ကလီၤဝါတဲဝဲဒ်အံၤ, our preaching is not in vain. ပစံၣ်တဲၤတဲလီၤကစၢ်ယွၤကလုၢ်ကထါန့ၣ် တမ့ၢ်တၢ်ကလီကလီဘၣ် ဒီပုၢ်ဝဲၢ်. ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပစံၣ်တဲၤတဲလီၤတၢ်န့ၣ် တမ့ၢ်တၢ်ကလီကလီဘၣ်. အဃိန့ၣ် ပကထံၣ်ဘၣ်စီၤပီလူးမ့ၢ်ဂ့ၤ, စီၤယိၤဟၣ်, စီၤပ့းတရူး, စီၤစတံဖၣ်, စီၤဖံလံးပူးသ့ၣ်တဖၣ် သံဝဲကဲဒီးသံဝဲမုာ် လၢတၢ်သးခုကစီၣ်အဂီၢ် ခီဖျိလၢ ကစၢ်ယ့ၣ်ၡူးခရံာ် ဒ်အတဲဆိပာ်စၢၤဝဲအသိးအၢၣ်လီၤဝဲ သံဝံၤသဲသီဂဲၤဆၢထၢၣ်သမူထီၣ်က့ၤအဃိန့ၣ် တၢ်စံၣ်တဲၤတဲလီၤလၢတၢ်မၢဖိသ့ၣ်တဖၣ်မၤဝဲမ့ၢ်ဂ့ၤ, ပတၢ်အိၣ်ဖှိၣ်သရၣ်သမါသ့ၣ်တဖၣ်မ့ၢ်ဂ့ၤ, ပတၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ, တၢ်အိၣ်ဖှိၣ်ကိးဖုဒဲး ဒီးယွၤပှၤဖှူသးလၢအစံၣ်တဲၤတဲလီၤကစၢ်ယွၤကလုၢ်ကထါသ့ၣ်တဖၣ်န့ၣ် အစံၣ်တဲၤတဲလီၤတၢ်အံၤန့ၣ် မ့ၢ်ဝဲဒၣ်တမ့ၢ်တၢ်ကလီကလီဘၣ်န့ၣ်လီၤ. တၢ်ခံထံၣ်တထံၣ်, ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပတၢ်စူၢ်တၢ်နာ်န့ၣ် မ့ၢ်တၢ်နီၢ်ကီၢ်ကတၢၢ်တခါလီၤ. Our faith is well founded because of the resurrection of Jesus. ခီဖျိလၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤအဃိန့ၣ် နၤဒီးယၤပတၢ်နာ်န့ၣ် မ့ၢ်တၢ်နီၢ်ကီၢ်ဒီပုၢ်ဝဲၢ်. တမ့ၢ်လၢကစၢ်ယ့ၣ်ၡူးခရံာ်တဂၤ, တမ့ၢ်ယွၤတဂၤလၢပနာ်အီၤဒီးသံဝံၤဒီးဟးမၢ်ပဃုက့ၤအီၤတဘၣ်ဘၣ်, တမ့ၢ်ဘၣ်. မ့ၢ်နီၢ်ကီၢ်ဝဲဒၣ်ကယွၤအမူဝဲ, မူဝဲလၢအနံၣ် 2000, မူဝဲ, မူဝဲတုၤလၢခဲအံၤဒီးကမူဝဲတုၤလၢတၢ်အကတၢၢ်, အကတၢၢ်ကတၢၢ်တအိၣ်ဘၣ်. ခရံာ်မူဝဲအဃိန့ၣ် ပကွၢ်ဆၢၣ်မဲာ်ခဲမုၢ်ဆ့ၣ်သ့, ခရံာ်မူဝဲအဃိန့ၣ် ပတၢ်စူၢ်တၢ်နာ်အံၤန့ၣ် တမ့ၢ်တၢ်ကလီကလီဘၣ်ဒီး မ့ၢ်ဝဲဒၣ်တၢ်နီၢ်ကီၢ်ကတၢၢ်ထဲတမံၤဧိၤလီၤ. တၢ်သၢထံၣ်တထံၣ်, ခီဖျိလၢ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ကယဲၢ်မ့ၢ်တၢ်အုၣ်သးလၢတၢ်မၢဖိသ့ၣ်တဖၣ်အုၣ်သးဒီး နၤဒီးယၤလၢပအိၣ်မူခဲအံၤ ပအုၣ်ပသးသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ဂၢၢ်ကျၢၤ လၢအမ့ၢ်ဝဲဒၣ်ယွၤန့ၣ်မူဝဲ, ဒီးယွၤန့ၣ်မ့ၢ်ဝဲဒၣ်ယွၤလၢအမ့ၢ်တီဝဲတဂၤလီၤ. ဒီးတၢ်လွံၢ်ထံၣ်တထံၣ်, ဒီပုၢ်ဝဲၢ် တၢ်တထံၣ်အံၤမ့ၢ်တၢ်လၢအရ့ဒိၣ်ဒိၣ်မး, ကစၢ်ယ့ၣ်ၡူးခရံာ် ဟံးန့ၢ်ဃာ်နတၢ်ဒဲးဘးဒီးယတၢ်ဒဲးဘးခဲလၢာ်ခဲဆ့လၢအလိၤ, လဲၤထီၣ်လၢထူၣ်စုညါအလိၤ, သံဝဲဒၣ်လၢနတၢ်ဒဲးဘးဒီးယတၢ်ဒဲးဘး, အသွံၣ်စီဆှံဘၣ်ယွၤလိာ်ကွံာ်ဝဲဒၣ်, သနာ်က့ဒီး သၢသီဝံၤအလီၢ်ခံမ့ၢ်တဂဲၤဆၢထၢၣ်ဘၣ်န့ၣ် ပတၢ်ဒဲးဘးတပျၢ်ဘၣ်. နာ်သက့ဒီးပဘၣ်စံးထီၣ်ပတြၢၤကစၢ်ယွၤ, ဟါလ့လူယၤ. ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပတမ့ၢ်လၢတၢ်ဒဲးဘးကုၢ်အပှၤဘၣ်, ပမ့ၢ်ကယွၤအဖိမုၣ်ဖိခွါ, အၤမ့ၣ်, အၤမ့ၣ်. ပအိၣ်ဖျဲၣ်သနာ်က့, ပမ့ၢ်အိၣ်ဖျဲၣ်သနာ်က့ဒ်သိးဒီးပှၤတၢ်ဒဲးဘးဖိသနာ်က့ဒီး ကစၢ်ယ့ၣ်ၡူးခရံာ်အသွံၣ်စီဆှံသ့စီကွံာ်ပှၤဒီး အသံဝဲ, သံကွံာ်ဝဲပတၢ်ဒဲးဘးခဲလၢာ်ခဲဆ့တကးဘၣ် ဂဲၤဆၢထၢၣ်သမူထီၣ်က့ၤဝဲအဃိန့ၣ် ပသ့ၣ်ညါလၢယွၤမ့ၢ်ယွၤလၢအမူဝဲ, ဒီးအဝဲသ့စီကွံာ်ဝဲတၢ်ဒဲးဘးခဲလၢာ်ခဲဆ့, ဒီးပတအိၣ်လၢတၢ်ဒဲးဘးအကုၢ်အပှၤအဖီလာ်လၢၤဘၣ်. ဖဲပစူၢ်က့ၤနာ်က့ၤယွၤအဖိမုၣ်, ယွၤအခါန့ၣ် ပမ့ၢ်ကယွၤအဖိမုၣ်ဖိခွါ, ဒီးပဘၣ်ဃးက့ၤဒီးယွၤ, ဒီးပတမ့ၢ်လၢပှၤတၢ်ဒဲးဘးဖိလၢၤဘၣ်. ပတၢ်ဒဲးဘးသ့ၣ်တဖၣ်န့ၣ် ဘၣ်တၢ်ပျၢ်ကွံာ်အီၤလၢထူၣ်စုညါအလိၤလီၤ. တၢ်ဆူမဲာ်ညါတထံၣ် နီၣ်ဂံၢ်ယဲၢ်, ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူက့ၤအဃိန့ၣ် ပှၤလၢအသံတ့ၢ်သ့ၣ်တဖၣ်ခဲလၢာ်ခဲဆ့ အတၢ်သးဆိန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. အတၢ်သးဆိန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. Because of the resurrection of Jesus, those who have fallen asleep are alive. ကစၢ်ယ့ၣ်ၡူးခရံာ်မ့ၢ်တၢ်သးဆိတခါ လၢပဝဲန့ၣ်စ့ၢ်ကီးမုၢ်တနံၤ ခီဖျိလၢပစူၢ်က့ၤနာ်က့ၤ ယွၤပကစၢ်ယ့ၣ်ၡူးခရံာ်အဃိန့ၣ် တၢ်ကဟဲစိာ်ထီၣ်က့ၤပှၤဒ်ပှၤစီဆှံအသိး တမ့ၢ်လၢပတၢ်ဂ့ၤတၢ်ဝါတၢ်တီတၢ်လိၤဘၣ် မ့ၢ်အဃိလၢကစၢ်ယ့ၣ်ၡူးခရံာ်အသွံၣ်စီဆှံအဃိလီၤ. ဒီးတၢ်ကတၢၢ်တထံၣ်လၢယအဲၣ်ဒိးတဲတနံၤညါအံၤန့ၣ် ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပတမ့ၢ်ပှၤလၢအလီၤသးကညီၤ ပှၤလၢအလီၤ ပှၤကဘၣ်သးကညီၤ ပှၤကဘၣ်ထံၣ်ဆံးအီၤလၢၤဘၣ်. မ့မ့ၢ်တခီန့ၣ် ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. အၤမ့ၣ်. We are not to be pitied but blessed. We are blessed. ပဘၣ်ဆိၣ်ဂ့ၤ, ပတမ့ၢ်လၢပှၤသ့ၣ်တဖၣ်လၢ အိ ပှၤကဘၣ်သးကညီၤ ပှၤတဂၤအံၤဟးဘါနါစိၤတၢ် ပှၤတဂၤအံၤဟးသးဝံၣ်နါစိၤတၢ် ပှၤတဂၤဟးတဲနါစိၤတၢ် ပှၤတဂၤဟးအုၣ်နါစိၤတၢ် တမ့ၢ်ဘၣ်. ပဘၣ်ဆိၣ်ဂ့ၤ ကစၢ်ယ့ၣ်ၡူးခရံာ်အဲၣ်နၤ ကစၢ်ယ့ၣ်ၡူးခရံာ်အဲၣ်ယၤ ကစၢ်ယ့ၣ်ၡူးခရံာ်တူၢ်လိာ်နၤ ကစၢ်ယ့ၣ်ၡူးခရံာ်တူၢ်လိာ်ယၤ ကစၢ်ယ့ၣ်ၡူးခရံာ်ဟံးန့ၢ်တၢ်ဒဲးဘးလၢအပူၤကွံာ် ကစၢ်ယ့ၣ်ၡူးခရံာ်ဟံးန့ၢ်တၢ်ဒဲးဘးခဲအံၤ ကစၢ်ယ့ၣ်ၡူးဟံးတ့ၢ်လံနတၢ်ဒဲးဘးလၢနကမၤဆူမဲာ်ညါသ့ၣ်တဖၣ်ဒီး ပျၢ်ထီၣ်ဝဲလၢကစၢ်ယ့ၣ်ၡူးခရံာ်အလိၤဒီး ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပမ့ၢ်က့ၤဝဲယွၤအဖိမုၣ်အဖိခွါသ့ၣ်တဖၣ်န့ၣ်လီၤ. တၢ်သးခုကစီၣ်လၢတနံၤညါအံၤလၢပမၤလိဘၣ်ဖဲ လံာ် 1 ကရံၣ်သူး အဆၢဒိၣ် 15 အဆၢဖိ 12 ဒီး 20 တဲဝဲဒ်လဲၣ်. တၢ်သၢတခါန့ၣ်တဲဝဲဒ်အံၤ, He gave us forgiveness and glorified Jesus as the all-suffering forgiver. အဝဲဟ့ၣ်ပှၤကစၢ်ယ့ၣ်ၡူးခရံာ်, ဟ့ၣ်ပှၤကစၢ်ယ့ၣ်ၡူးခရံာ် လၢအအဲၣ်နၤဒီးယၤ, ဒီးလၢအဝဲပျၢ်ပတၢ်ဒဲးဘး, ဒီးပျၢ်ထီၣ်က့ၤပတၢ်ဒဲးဘးသ့ၣ်တဖၣ်လၢထူၣ်စုညါအလိၤလီၤ. ခံခါတခါန့ၣ်မ့ၢ်တဲမလဲၣ်, He gave us a friend to count on and glorify Jesus as utterly reliable. အဝဲဟ့ၣ်ပှၤတံၤသကိးလၢအဂ့ၤကတၢၢ်, တံၤသကိးသးဘိမ့ၢ်မတၤတဂၤလဲၣ်, ယ့ၣ်ၡူးနီၤ. ဟ့ၣ်ပှၤတံၤသကိးသးဘိလၢအဂ့ၤကတၢၢ်လၢကမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒ်သိးဖဲလၢတဘျီဂ့ၤတဘျီဂ့ၤ ပတၢ်အိၣ်မူ ပကွၢ်ဆၢၣ်မဲာ်ဘၣ်တၢ်အါမ့ၢ်ဂ့ၤ, တၢ်စှၤမ့ၢ်ဂ့ၤ, ပသးဘၣ်မုာ်ဂ့ၤတမုာ်ဂ့ၤမ့ၢ်ဂ့ၤ, ပကွၢ်ဆၢၣ်မဲာ်ဒၣ်တၢ်တဂၤအခါမ့ၢ်ဂ့ၤန့ၣ်, တံၤသကိးသးဘိလၢအမ့ၢ်ဝဲဒၣ်ယ့ၣ်ၡူးန့ၣ် အိၣ်လၢနကပၤထီဘိလီၤ. ဒီးဆူမဲာ်ညါတခါတဲကဒီးဝဲဒ်အံၤ, He gave us guidance and unchanging truth and glorified Jesus as the absolute foundation for truth and righteousness. အဝဲကစၢ်ယွၤဟ့ၣ်စ့ၢ်ကီးပှၤ, ပှၤလၢအကဟုကယာ်ပှၤ, ပှၤလၢအကဆှၢပှၤ, ဒီးတၢ်လၢတဆီတလဲနီတဘျီဘၣ်လၢအမ့ၢ်ဝဲဒၣ်တၢ်မ့ၢ်တၢ်တီလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် လၢအကြၢးမ့ၢ်ဝဲဒၣ်နၤဒီးယၤ ပ foundation, ပဂံၢ်ခီၣ်ထံး လၢပကဃုတၢ်မ့ၢ်တၢ်တီ ဒီးတၢ်တီတၢ်လိၤန့ၣ်လီၤ. ဒီးဆူမဲာ်ညါတခါအဝဲတဲဝဲဒ်အံၤ, He gave us a life that is not pitiable but evitable, a ministry that is not in vain but fruitful, a ministry that is not in vain but fruitful, and glorify Jesus as the source and goal of all life and all ministry. ကစၢ်ယွၤဟ့ၣ်ပှၤကစၢ်ယ့ၣ်ၡူးခရံာ်ဒ်သိးဒီး တမ့ၢ်လၢပကမ့ၢ်ပှၤလၢအလီၤသးကညီၤတဒူၣ်ဘၣ်. ပမ့ၢ်ပှၤလၢအဘၣ်ဆိၣ်ဂ့ၤတဒူၣ်, လၢပမ့ၢ်ပှၤလၢအဘၣ်ဆိၣ်ဂ့ၤတကး, ပမ့ၢ်ပှၤလၢအဘၣ်ဆိၣ်ဂ့ၤလၢပကမၤကစၢ်ယ့ၣ်ၡူးခရံာ် တၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤ, တၢ်အိၣ်ဖှိၣ်တၢ်ဖံးတၢ်မၤ, တၢ်လဲၤလၢတၢ်ဖံးတၢ်မၤမ့ၢ်ဂ့ၤ, လၢတၢ်မၤလိကၠိပူၤမ့ၢ်ဂ့ၤ, ဖဲလၢပအုၣ်ပသး ပကတိၤကစၢ်ယွၤအကလုၢ်ကထါ ပစံးထီၣ်ပတြၢၤကစၢ်ယွၤန့ၣ် ပဟဲစိာ်ဝဲဒၣ်တၢ်လၤကပီၤဆူကစၢ်ယွၤအအိၣ် ခီဖျိလၢပမ့ၢ်ပှၤလၢအဘၣ်ဆိၣ်ဂ့ၤသ့ၣ်တဖၣ်ဒီး ခီဖျိလၢယွၤအဲၣ်နၤဒီးယၤဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်အဃိလီၤ. ဒီးတၢ်ကတၢၢ်တထံၣ်န့ၣ်တဲဝဲဒ်အံၤ, He gave us everlasting joy that will not be ended by death and glorify Jesus as the author of life, the victor over death, and the first fruit of those who have fallen asleep. ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် မတၤလဲၣ်, ဖိဝဲၢ်ကိးတၢ်သးဆိ လၢပှၤလၢအကဂဲၤဆၢထၢၣ်သမူထီၣ်က့ၤသ့ၣ်တဖၣ်, ပဝဲစ့ၢ်ကီးမုၢ်တနံၤ ခီဖျိပစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်အဃိန့ၣ် ပကဂဲၤဆၢထၢၣ်သမူထီၣ်က့ၤ ဖဲကစၢ်ယ့ၣ်ၡူးခရံာ်ဟဲအခါ ပကဂဲၤဆၢထၢၣ်သမူဃုာ်ထီၣ်က့ၤကစၢ်ယ့ၣ်ၡူးခရံာ်, ဒီးပကပၢပဃုာ်တၢ်ဒီးကစၢ်ယ့ၣ်ၡူးခရံာ်, ပကန့ၢ် ပကအိၣ်ဘၣ်ဒီးကစၢ်ယ့ၣ်ၡူးခရံာ်လၢတၢ်အိၣ်မူလီၤထူလီၤယိာ်, ဒီး တၢ်သံန့ၣ်တမ့ၢ်တၢ်အကတၢၢ်လၢပဝဲပှၤခရံာ်ဖိသ့ၣ်တဖၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဘၣ်. တၢ်သံတမ့ၢ်တၢ်အကတၢၢ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပှၤစူၢ်နာ်က့ၤယွၤပကစၢ်ယ့ၣ်ၡူးခရံာ်သ့ၣ်တဖၣ်အဂီၢ်ဘၣ်. မ့မ့ၢ်တခီန့ၣ် ပခိးကွၢ်လၢ် လၢပကတုၤဆူတၢ်အိၣ်မူလီၤထူလီၤယိာ် ဃုာ်ဒီးပကစၢ်ယ့ၣ်ၡူးခရံာ်လီၤ. အဃိန့ၣ်တနံၤညါအံၤ ယိၤဟၣ်အဆၢဒိၣ် 11 အဆၢဖိ 25 ဒီး 26 တဲဝဲဒ်အံၤ, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီဘၣ်. တၢ်န့ၣ်နနာ်စ့ၢ်ကီးဧါ. တၢ်န့ၣ်နနာ်စ့ၢ်ကီးဧါ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီဘၣ်. အသံကွၢ်လၢနဂီၢ်ဒီးယဂီၢ်န့ၣ် ဒီပုၢ်ဝဲၢ် တၢ်န့ၣ်နနာ်စ့ၢ်ကီးဧါ. တၢ်န့ၣ် နနာ်စ့ၢ်ကီးဧါ. ခရံာ်မူဝဲလၢနပူၤဒီးလၢယပူၤ, ခရံာ်မူဝဲလၢပကွၢ်ဆၢၣ်မဲာ်တၢ်လၢခဲမုၢ်ဆ့ၣ်အဂီၢ်, ခရံာ်မူဝဲ ကဟ့ၣ်နၤတၢ်ဂံၢ်တၢ်ဘါ, သးတၢ်မၤနၢၤ, သးတၢ်သူၣ်ပိၢ်သးဝးလၢကစံးထီၣ်ပတြၢၤအီၤ, ကဘူၣ်ထီၣ်ဘါထီၣ်အီၤ, ကသးဝံၣ်ထီၣ်အီၤ, ဒီးခရံာ်မူဝဲလၢနပူၤဒ်သိးနကမၤတၢ်ဖံးတၢ်မၤ, နကတူၢ်ဆါသးလၢတၢ်သးခုကစီၣ်အဂီၢ်, ဒီးခရံာ်မူဝဲလၢနပူၤ ဒ်သိးနကသ့ၣ်ညါလၢတၢ်ကီတၢ်ခဲမ့ၢ်အိၣ်ဖဲလဲၣ်အိၣ်သနာ်က့ဒီး, နမ့ၢ်ပှၤလၢအမၤနၢၤတၢ်ခီဖျိလၢ ကစၢ်ယ့ၣ်ၡူးခရံာ်မၤနၢၤတ့ၢ်လံဝဲတၢ်သံ, ဒီးကစၢ်ယ့ၣ်ၡူးခရံာ်ကဆၢထၢၣ်သမူထီၣ်က့ၤလၢနဂီၢ်ဒီးလၢယဂီၢ်, ဒ်သိးပကမူဝဲ, ဒီးပမ့ၢ်သံဘၣ်ဆၣ်ဒီး ပတသံဘၣ်ဝဲဘၣ်, ပကမူဃုာ်ဒီးအီၤလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤဂီၢ်တက့ၢ်. တၢ်ဘျုး.